ကဒုနီၤ, ယွၤလၢ ပှၤကညီကျိာ်ယဲ, ခါခီပလဲၤဃိမးလၢလီၢ်ပှၤန့ၣ်, ဆွံ ဆွံ ဆွံ, ပှၤန့ၣ်, ဆွံဖှီထံယူၤ, ယုၢ်ဒၣ်, လီၤ, အတၢ်စံၣ်ခီအပဲာ်နီၤ, နထံၣ်န့ၣ် အတၢ် ပှၤဃိအလီၢ်, ပှၤဃိအယုၢ်လၢလီၢ်ပူၤတၢ် ပှၤဃိအလီၢ်, ပှၤဃိလီၤဒုးန့ၣ် ယုၢ်မ့ၢ်အိၣ်လီၤန့ၣ် ပှၤဂုာ်ဟုၣ်အီၤဒီးပှၤ, တၢ်ခါအံၤပှၤထူအီၤလီၤဝံၤလံ နထံၣ်ပှၤထူအီၤလီၤလီၤဒုးလီၤဒဲးလဲၣ်ကၠီ, အတကဲလၢလီၤကၠိဖးဒိၣ်လၢဒဲး ကွၢ်ကစံၣ်ထီၣ်ယုၢ်, တဘံဘံနီၤ ခွံလီၤစဲခိဆၢခိနီၤ, ဃိမူလီၤနီၤ, ကွၢ်ယုၢ်ကစံၣ်ထီၣ် ဃိအလီၢ်ဒ်အံၤ, ကျိပၢ်ဃိမ့ၢ်ဆူ ယပဃိအလီၢ်လၢဒ်အံၤ, ဃိဃိဃိ နီၢ်မ့ၢ်ဆံးဃိ ဃိမ့ၢ်ဆူ, မုၣ်ကနီၤန့ၣ်ဃိမ့ၢ်ဆူ. တဲနၤလဲၣ်. ဘံဘံဧၢ နကဘၣ်တသ့ခိၣ်ဆၢအီၤ. နကွၢ်ယံၤတၢ်နါအိၣ်လၢအံၤ နထံၣ်အံၤ လၢတဘ့ၣ်အံၤ တဘၣ်နထံၣ်အံၤ, အိၣ်ထီၣ်ပီယံၤတၢ်နါ, မ့ၢ်ဆဲးယဲဒ်ဟဲကိး ပနၢ်ပဲထီၣ်ဘၣ်မဲာ်ဆါ. ဖျီ, တၢ်ပယီၤတၢ်ဒီးနီၤ, ခွဲးတၢ်ပီ, ပနၢ်အံၤမူမးနၤ, ဆဲးယီၤဒ့ဂ့ၤနီၤ အဝဲယီၤနီၤ မၤဒၢဃ့ၣ်ဒ့, ကျီၢ်ဃီဃီ, န့ၣ်ဃီ, ဒ်န့ၣ်ဟံၣ်ဂ့ၤနပနၢ်အံၤန့ၣ်, ဟ့, ဝဲန့ၣ်ကွၢ်န့ၣ် ပှၤထၢလၢလီၢ်န့ၣ်ဒီဒူၣ်ဒီးန့ၣ်, ခိၣ်နၢ်အံၤဃၣ်ဒီး, ကၠီလံ လဲၤဃိလီၤဃီ တၢ်ကၠီလံ, ဟ့ တမၤကဒီးဃဲးန့ၣ် ကလီၤဃံၤဘၣ်ဃဲးဘ့ၣ်န့ၣ်, လီၤ အိၣ်ကဒီးလၢဘျၢၣ်အံၤ, ပနၢ်အံၤအိၣ်လၢဘျၢၣ်ဒီး, ပှၤတၢ်ဖံးလဲၤလံနီၤ, မ့ၢ်ခီဃိတၢ်ကျါအံၤရုရုနၤ, တဘံဘံမ့ၢ်နဲဒ်, အတီခိၣ်လံ ရ့ကွံာ်လံ. ဒီးမၤလၢဃဲးန့ၣ်, ဃိအလီၤအံၤ, နဘၣ်ပြံးဒါခီၣ်ထံးကွ့ၢ်ကွ့ၢ် နဃိအလီၢ်န့ၣ်, လၢညါပဃိအိၣ်ယဲ, ပမၤတၢ်မနုၤလီၤ ပှၤထူအလီၢ်လီၤဒီး ပှၤဃိအကိးမုၢ်နံၤ နဘၣ်ဃိတဲာ်အဆၢ လၢန့ၣ်ကဒီး, ပှၤသီၣ်ဒီးယိၤဒီးပယီၤကလဲၤ, ဃိတဲာ်, ပာ်ဖျါတၢ်ကျိၤလၢကီၢ်ဘၣ်. ဖျိလၢဃုာ်ဒ်နံၤတကဲဘၣ် တဘံဘံနီၤ ပှၤကစၢ်ဘၣ်နီၤဒီး, အကဲယုၢ်, ကဒုနီၤ, နခံဒုလၢနီၤ တၢ်ပူၤဆူနီၤ, နခိကွၢ်အိၣ်ဒံးဒုဒုဒံး, မၤမ့ၢ်မူနီၤနီၤ ကွၢ်မ့ၢ်မူနီၤ မၤဒီး, ဒုဒံးအိၣ်ဒံးဒုဒံးတဲဝဲဒၣ်. ပံဃာ်ခိၣ်န့ၣ်ယၢ်, တၢ်ပှၤယီၤန့ၣ်, မၤစံလၢနတၢ်ဒုန့ၣ် တဲဝဲ, အတၢ်က့ၤအိၣ်ဖှိၣ်ဖဲန့ၣ်, နလီၤယုၢ်ဟီ. နလီၤကွၢ်ယုၢ်လီၤ ပကဃ့ဃာ်တကဒိၣ်တကဒိၣ်, ဒီးပဟဲဆါမၤမၤဆီခိၣ်န့ၣ်မး, ဒီးနီၢ်ဆံးပှ့ၤန့ၢ်အဖံဖးဒိၣ် ယပှ့ၤန့ၢ်အဖံဖးဒိၣ်, ဒီးဃိလီၤထၢယုၢ်ယဲနီၤ, ယုၢ်န့ၣ်ပှဲၤဒ်လၢဒွးယဲ, ပှၤနီၤလီၤယုၢ်လံနၤ. ပှဲၤဒ်လဲၣ် မိၢ်နယွၤဝဲထံ နယုၢ် နဃိအလီၢ်န့ၣ် ယုၢ်ပှဲၤဒ်လဲၣ်, ယွၤလၢ ပှၤကညီကျိာ်ယဲ, လၢန့ၣ်ဒု လၢန့ၣ်ဒု လၢန့ၣ်ဒု, ခွံဒု, နလၢကၠိဃာ်စုဒ့လိာ်ဒုမး, ဒီးဃိးဒု, ဃိအီၤယုၢ် ဃိအီၤယုၢ်. အမၤကပီၤတၢ်ဂီၤဖဲန့ၣ်န့ၣ်. နဃိနဃဲး. ဝံၤဒံး. ဃိဒံးအံၤဒံး. လၢပလဲၤဃိအလီၢ်မးမးလီၤန့ၣ် ပဖီၣ်ယုၢ်, ယုၢ်ညါ, အံၤတၢ်လဲၤခိၣ်ပနၢ်အံၤ ပနၢ်အံၤဃာ်မၤဆီခီဖျဲၣ်, ပနၢ်အံၤဃာ်န့ၣ်, လဲၤနထုးထီၣ်နၢ်အံၤဃာ်ဘ့ၣ်ယဲ. နအံၤဃာ်နီၤ, နခိၣ်မၤမၤဆီခီလၢစံၣ်မူနီၤ, ဘံၣ်နီၣ်ဘ့ၣ်ဧါ နအံၤဃာ်, ဒီးနယုၢ်ပၢၢ်န့ၣ်မံလၢနဆံးနမံဒံးဧါ, ဒီးယခူၣ်ဖးကလီမူကိၣ်လီၤဒၣ်အံၤ, မူကိၣ်ဟါန့ၣ် မူကိၣ်ဟါန့ၣ်, ခီပလဲၤဃိမးလၢလီၢ်ပှၤန့ၣ်, ဒိၣ်ဖျီ, ဒီးမၤဖီတလးပမိၢ်ဒဲးမးဝဲဒဲး, စံၣ်ပူၤန့ၣ် မၤဟါ, ဒီးအူလၢအအိၣ်ဘိကျိဘၣ်နီၤ, ဘိကျိဘၣ်မိၢ်ဒီးဟးလီၤ, လၢဟဲအီၣ်က့ၤဖျၢၣ်လီၤ ဒီးနထံၣ်လီၤစ့ကၢ်သး, လဲၤဃုနၤတၢ်လၢတၢ်အီၣ်မ့ၤလီၢ်န့ၣ်,